ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ, အိၣ်လၢထံလီၢ်ကီၢ်ပူၤ, အိၣ်လၢထံချၢကီၢ်ချၢ, ဒီးအိၣ်လၢအဝဲထံဂုၤကီၢ်ဂၤ, ဒီးအိၣ်လၢထံဆၢကီၢ်ဆၢ ကဲအိၣ်ကဲနၢ်ခဲလၢာ်, တၢ်လၢယအဲၣ်ဒိးတဲအီၤတၢ်ဂ့ၢ်လၢတနံၤညါအံၤန့ၣ် မ့ၢ်ဝဲဒၣ်တၢ်မနုၤလဲၣ်, ဒီးတၢ်လၢယအဲၣ်ဒိးတဲအီၤသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်လၢအဘၣ်ထွဲဒီး ပှၤကညီဖိသ့ၣ်တဖၣ်န့ၣ်လီၤ. ဒီးယထံၣ်ဝဲဒၣ်လံာ်တဘျ့တဘျုးသီလံ, ဒီးပှၤတဲဝဲတနီၤတဲအၢတဲသီလိာ်အသး, ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်အံၤန့ၣ် တမ့ၢ်တၢ်လၢအဒုးလဲၤထီၣ်လဲၤထီပပှၤကလုာ်ဘၣ်. နာ်က့အဝဲန့ၣ်န့ၣ် တၢ်လၢယအဲၣ်ဒိးတဲက့ၤအီၤအဂ့ၢ်အကျိၤ, ဒီးတၢ်လၢယအဲၣ်ဒိးဖးဖျါအီၤက့ၤလံာ်တဘ့ၣ်အံၤ တုၤလၢယဖးဖျါအီၤဝံၤန့ၣ် ယကတဲထွဲက့ၤအဂ့ၢ်အကျိၤသ့ၣ်တဖၣ် ဒီးပုၢ်ဝဲၢ်သ့ၣ်တဖၣ်န့ၣ် ကြၢး ခီပညီပဲာ်ထံနီၤဖးဒီးကြၢးဆိကမိၣ်ဝဲဒၣ် တၢ်ဂ့ၢ်တၢ်ကျိၤဝဲအံၤလီၤတံၢ်လီၤဆဲးမ့ၢ်နီၤ. အဃိသတးန့ၣ်န့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးတဲအီၤ ဒီးပဲာ်ထံနီၤဖးအီၤ လၢ အဝဲန့ၣ်အဂ့ၤကတၢၢ် ဒီးပဲာ်ထံနီၤဖးအီၤလၢအဘၣ်တပၤ သုတမံၤလၢတၢ်လီၤမုၢ်လီၤဖးအကျဲန့ၣ်လီၤ. အဝဲတၢ်လၢယကတဲအီၤခီန့ၣ် အဝဲဘၣ်ဃးဒီးသုးက့သၢအတၢ်ဂ့ၢ်ကီ, သုးက့သၢအတၢ်ဂ့ၢ်ကီလၢ အတၢ်ထၢဝဲဒၣ်တၢ်ခိတၢ်သွဲ, ပှၤကွဲးလံာ်တဘ့ၣ်စံးဝဲဒ်န့ၣ်နီၤ, တမ့ၢ်လၢယတဲဘၣ်နီၤ, အဝဲပှၤကွဲးလံာ်တဂၤစံးဝဲဒၣ် ခီဖျိလၢအဝဲသုးက့သၢ ပှၤဃ့သွဲ အတၢ်ဂ့ၢ်ကီန့ၣ်လီၤ. ဒီးပှၤကွဲးတၢ်ဟီန့ၣ် ပှၤလၢကွဲးတၢ်ဟီန့ၣ်အမံၤတဖျါဘၣ်, နာ်က့ပှၤလၢထၢတၢ်ခိတၢ်သွဲအီၤန့ၣ် ကွဲးလီၤဝဲဒၣ်အမံၤလီၤ. ဘၣ်ဆၣ်န့ၣ် ယကတဲက့ၤလၢခီၣ်ထံးအကီၢ်လီၤ, လံာ်ဟီန့ၣ် ယကဖးဝဲဒၣ်နီၤ. ကွဲးလၢဆူန့ၣ် ကညီဖိလၢအအိၣ်လၢဟီၣ်ခိၣ်ဒီတဘ့ၣ်အပူၤ တၢ်ကစီၣ်ကြၢးသ့ၣ်ညါ, ကညီဖိလၢအအိၣ်လၢဟီၣ်ခိၣ်ဒီဘ့ၣ်ညါအပူၤ တၢ်ကစီၣ်ကြၢးသ့ၣ်ညါ, ခဲအံၤတၢ်ဆၢကတီၢ်မ့ၢ်ဝဲပဝဲလၢအအိၣ်လၢထံလီၢ်ကီၢ်ပူၤတဖၣ် မ့ၢ်တၢ်ဆၢကတီၢ်တကတီၢ်လၢပကဘၣ်ထၢဖှိၣ်ပာ်ဖှိၣ်ပဘုတဖၣ်လီၤ. ဘၣ်ဆၣ် ထံဖိကီၢ်ဖိလၢ ပအိၣ်လၢသုးက့သၢ သုးရ့ၣ်ဃီး, သုးက့သၢသုးရ့ၣ်ဃီး, သုးက့သၢသုးရ့ၣ်ဃီးအပူၤတဖၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ခိတၢ်သွဲလၢအမ့ၢ်တၢ်ဃ့ဆိၣ်ဃ့စိး, တၢ်ခိတၢ်သွဲလၢပှၤထူစံာ်ဖိတဖၣ် တဂၤတဂၤဘၣ်တဂၤ စံးအအိၣ် အအ့ကၢၢ် 10 ကဘၣ်ဟ့ၣ်ဝဲအကလီၢ် 10 လီၤ. တအ့ကၢၢ်န့ၣ်မ့ၢ်ပှၤဃ့ပှၤတကလီၢ်လီၤ. အဃိ KNU ခိၣ်နၢ်အဒိၣ်အထီတဖၣ်တသ့ၣ်ညါဝဲဘၣ်. ပှၤလၢအဃ့တၢ်ခိတၢ်သွဲသ့ၣ်တဖၣ်န့ၣ် မ့ၢ်ဝဲဒၣ် အမံၤအသၣ်န့ၣ်မ့ၢ်ဝဲဒၣ်တၢန့ၣ် ပဒိၣ်ကီၢ်သဘျ့, ဒီးခံန့ၣ် အဝဲပဒိၣ်ထူဂ့ၤလီၤ. ဒီးလံာ်ခီန့ၣ် အဝဲတမ့ၢ်လၢယကွဲးဘၣ် ယထံၣ်လၢလဲၤဖီခိၣ်အဃိသတးဒီး ဒ်သိးလၢပုၢ်ဝဲၢ်သ့ၣ်တဖၣ် တၢ်သူၣ်မံသးမုာ်ကအိၣ်အဂီၢ် ခံခီခံကပၤအဂီၢ်ဒီး တၢ်လၢပကြၢးသ့ၣ်ညါ, ဒီးတၢ်လၢပကြၢးမၤအီၤ, ဒီးတၢ်လၢပကြၢးတဲအီၤ တကြၢးတဲအီၤန့ၣ် အဝဲန့ၣ်န့ၣ် ပကဘၣ်သ့ၣ်ညါအီၤအဂ့ၢ်အကျိၤလီၤတံၢ်လီၤဆဲးန့ၣ်လီၤ. ဒီးလၢလံာ်တဘ့ၣ်အံၤအဖီခိၣ်န့ၣ် မ့ၢ်ပှၤအါဂၤကဆိကမိၣ်ဝဲဒ်လဲၣ် ကပဲာ်ထံနီၤဖးဝဲဒ်လဲၣ်န့ၣ် တၢ်ယံၤဒီးတၢ်စၢၤလီၤ, တၢ်စၢၤဒီးတၢ်ယိးလီၤ, တၢ်ယံၤဒီးတၢ်ဒိးလီၤ. တၢ်လၢယအဲၣ်ဒိးတဲထွဲက့ၤအခံတခီန့ၣ် မ့ၢ်ဝဲဒၣ်ဒ်လဲၣ်န့ၣ် မ့ၢ်ဝဲဒၣ်ဒ်အံၤလီၤ. ဘၣ်ဃးလၢလံာ်တဘ့ၣ်ညါအံၤအပူၤန့ၣ် မ့မ့ၢ်ယၤတဂၤယတၢ်ပဲာ်ထံနီၤဖးန့ၣ် ဒ်အံၤလီၤ. နီၣ်ဂံၢ်တၢတထံၣ်လၢတၢ်ကစီၣ်လၢကြၢးသ့ၣ်ညါန့ၣ် နီၢ်နီၢ်န့ၣ် အဝဲသ့ၣ်တဖၣ်န့ၣ် တခီပညီန့ၣ် ကြၢးတဲသကိးပိာ်သကိးဝဲဒၣ်ဒီး ခိၣ်နၢ် ပှၤဘၣ်မူဘၣ်ဒါဖဲန့ၣ်လီၤတံၢ်လီၤဆဲး, ဒီးမ့ၢ်တသ့တဘၣ်ဘၣ်အဖီခိၣ်အမဲာ်ညါဒီး ဘၣ်တီၣ်ထီၣ်အဂ့ၢ်ဒီးတီၣ်ထီၣ်တဆီတဆီဃီလဲၤဝဲလၢတၢ်မၤကျဲ, အဝဲန့ၣ်ဒ်တၢ်လၢယအဲၣ်ဒိး comment က့ၤဝဲဒၣ်တၢတထံၣ်, ဒီးခံထံၣ်တထံၣ်န့ၣ် အဝဲအိၣ်ဒီးလၢဆဲးလီၤပှၤမံၤလီၤ. နပှၤမံၤပှၤသၣ်လီၤတံၢ်လီၤဆဲးလၢအဝဲန့ၣ်န့ၣ် ကအိၣ်လီၤတံၢ်လီၤဆဲး ခီပညီလံာ်လၢ formally လၢအဝဲန့ၣ်ကအိၣ်ဒီးတၢ်လီၢ်တၢ်ကျဲ ဒီးအဝဲန့ၣ် တၢ်အိၣ်တၢ်ဆိးအလီၢ်အကျဲသ့ၣ်တဖၣ်န့ၣ် ခီပညီန့ၣ် ကြၢးအိၣ်မ့ၢ်နီၤ, မ့ၢ်တအိၣ်ဘၣ်န့ၣ် အဝဲပကတဲလၢ ပှၤဟးဂဲၤတၢ်တိာ်ပာ်န့ၣ်သ့လီၤ. ဒီးဆူညါတခါန့ၣ် အဒိ ဒ်သိးလၢ ဆၢကတီၢ်ခဲအံၤန့ၣ် ပယီၤဒၣ်လဲာ်လၢထံဖိကီၢ်ဖိအကျါ ကွဲပညီကဘၣ်န့ၣ် အိၣ်ဒီဒူၣ်, အအိၣ်သုးက့သၢဟီၣ်ကဝီၤန့ၣ် ပယီၤဒၣ်လဲာ်လၢ ပယီၤသိအီၤ, ဒီးအဝဲန့ၣ်န့ၣ် အဲၣ်ဒိးမၤဟးဂီၤက့ၤဝဲဒၣ် ကရၢမိၢ်ပှၢ် KNU အမံၤ, ဒီးပှၤတၢ်ကရၢကရိအမံၤ ပှၤတီခိၣ်ရိၣ်မဲလၢ သုးက့သၢသ့ၣ်တဖၣ်န့ၣ် အဝဲန့ၣ်ဘၣ်သ့ၣ်သ့ၣ်လၢ အိၣ်ဝဲကသ့လီၤ. ပကဘၣ်ပလီၢ်ပသးလၢတၢ်ဒုးစၢၤသ့ၣ်တဖၣ်န့ၣ် ပမ့ၢ်တဃုသ့ၣ်ညါလီၤတံၢ်လီၤဆဲးဒီး ထဲတမံၤပပာ်ဒ့ၣ်ပာ်ကမၣ်ဝဲပခိၣ်ပနၢ် ပပာ်ဒ့ၣ်ပာ်ကမၣ်ဝဲဒၣ် မိၢ်ပၢ်, ပာ်ဒ့ၣ်ပာ်ကမၣ်ဝဲဒၣ် သရၣ်သမါ ဒီးပှၤတီခိၣ်ရိၣ်မဲသ့ၣ်တဖၣ်အဃိသတးန့ၣ်န့ၣ် ကဲထီၣ်ဝဲဒၣ်တၢ်ဆံးဖးဝးလဲ ဒီးကဲထီၣ်ဝဲဒၣ်တၢ် ပာ်ဒ့ၣ်ပာ်ကမၣ်လိာ်သးန့ၣ်လီၤ. ဒီး ပမ့ၢ်ဃုသ့ၣ်ညါလီၤတံၢ်လီၤဆဲး မ့ၢ်အိၣ်ဒၣ်မံၤအသၣ်တၢ်လီၢ်တၢ်ကျဲ ဒၣ်တၢ်ဖံးတၢ်မၤတၢ်ဟူးတၢ်ဂဲၤဒီး ကိးထံၣ်လိာ်က့ၤသး ဒီးတဲသကိးန့ၣ် ဆိကမိၣ်သးတမ့ၢ်တၢ်ဂ့ၢ်ကီဘၣ်. အဝဲန့ၣ်တၢ်လၢယအဲၣ်ဒိး comment အတၢတခါ, ဒီးခံခါတခါန့ၣ် ပမ့ၢ်ကွၢ်က့ၤန့ၣ် တၢ်လၢပမၤဖံးအီၣ်တၢ်မ့ၢ်ဂ့ၤ မၤအီၣ်တၢ်မ့ၢ်ဂ့ၤ အဝဲန့ၣ် တခါဂ့ၤတခါဂ့ၤလီၤမ့ၢ်နီၤ. နအိၣ်လၢကီၢ်ချၢမ့ၢ်ဂ့ၤ နအိၣ်လၢကီၢ်ပူၤမ့ၢ်ဂ့ၤ တၢ်လၢ tax နီၤ တၢ်လၢမျးတီၤခိၣ် ပယီၤကိးလၢမျးတီၤခိၣ် ကိၤလၤဝါကိးလၢ tax နဘၣ်ဟ့ၣ်တၢ်ခိတၢ်သွဲန့ၣ် နကဘၣ်ဟ့ၣ်လီၤ. ပှၤတဂၤလၢအအိၣ်မူသးဝး ပှၤတဂၤလၢအအိၣ်မူလၢထံလီၢ်ကီၢ်ပူၤမ့ၢ်ဂ့ၤ အိၣ်လၢထံဂုၤကီၢ်ဂၤမ့ၢ်ဂ့ၤ ပှၤလၢအသ့ၣ်ညါတၢ်ခဲလၢာ်န့ၣ် အိၣ်ဒၣ် tax လီၤ. တုၤလၢနနီၢ်ခိမ့ၢ်ဂ့ၤ နနီၢ်သးမ့ၢ်ဂ့ၤ တၢ်ဘူၣ်တၢ်ဘါဖဲလဲၣ်တဖုန့ၣ် အိၣ်ဒၣ်ခိမုၢ်ခိထၣ် တၢ်ကျါန့ၣ် နမ့ၢ်ကွၢ်ထံန့ၣ်မ့ၢ်ဒၣ် tax လီၤ. အဃိသတးန့ၣ် လၢတၢ်ကလုၢ်အီၣ်က့ၤဝဲဒၣ် တၢ်အိၣ်ဖှိၣ်သရၣ်မ့ၢ်ဂ့ၤ တၢ်ကလုၢ်အီၣ်က့ၤဝဲဒၣ်ထံကီၢ်ခိၣ်နၢ်မ့ၢ်ဂ့ၤ တၢ်ကလုၢ်အီၣ်က့ၤဝဲဒၣ် အဝဲ ပှၤလၢတဖုတဖုမ့ၢ်နီၤ တၢ်လၢပအဲၣ်ဒိးတဲန့ၣ် အဃိသတးန့ၣ်န့ၣ် ပှၤလဲၤအိၣ်နာ်ကီၢ်ချၢန့ၣ် ကဘၣ်ဟ့ၣ်တၢ် tax လီၤ. အဃိသတးန့ၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပကဘၣ်ကွၢ်ဆိကမိၣ် တၢ်လၢပှၤကညီန့ၣ် မ့ၢ်နၢၤန့ၣ်နၢၤလီၤလၢမ့ၢ်ဝါလီၤ. ခိၣ်နၢ်မ့ၢ်ဂ့ၤ ထံဖိကီၢ်ဖိမ့ၢ်ဂ့ၤ ကန့ၣ်လီၤ. အဒိပဟ့ၣ်အဒိလီၤ. ပှၤကညီမ့ၢ်တဲအီၤ ခိၣ်နၢ်မ့ၢ်တဲအီၤဘၣ်သုလီၤန့ၣ် အဝဲန့ၣ်န့ၣ် ဃ့ၢ်ပူၤဖျဲးအသးလံ. ပယီၤမ့ၢ်တဲအီၤဘၣ်သုလီၤ တၢ်ဖီၣ်ကၢအီၤန့ၣ် ကဲအီၤတၢ်ကီတၢ်ခဲ. ပှၤကညီခိၣ်နၢ်န့ၣ်ကန့ၣ်လီၤ. မ့ၢ်တဲအထံဖိကီၢ်ဖိန့ၣ် ဟ့ၣ်သုကမၤန့ၣ် ယကမၤသုလၢတၢ်သိၣ်တၢ်သီလီၤ. ဒီး ဟ့ၣ် တုၤလၢပယီၤမ့ၢ်မၤအီၤန့ၣ် ဖီၣ်တၢ်သိၣ်တၢ်သီတန့ၢ်လၢၤဘၣ်. အဃိသတးန့ၣ်န့ၣ် ဘူးအါညၣ်စှၤ ပတလၢတပှဲၤနီတဂၤဘၣ်. ခိၣ်နၢ်မ့ၢ်ဂ့ၤတလၢတပှဲၤဘၣ်, ဒီးထံဖိကီၢ်ဖိမ့ၢ်ဂ့ၤတလၢတပှဲၤဘၣ်. အဃိသတးလၢတၢ်ဂ့ၢ်တခါအံၤန့ၣ် ယအဲၣ်ဒိးတဲလၢ တၢ်ဂ့ၢ်သ့ၣ်တဖၣ်န့ၣ် ပကဘၣ်မၤရှဲမၤလဲအီၤ, ဒီးပာ်ဒ့ၣ်ပာ်ကမၣ်လိာ်ပသးတဂ့ၤ, ဒီးအဝဲန့ၣ်န့ၣ် ပကဘၣ်ဖံးသကိးမၤသကိးလီၤ. တၢ်လၢဖုဒါန့ၣ်ကဘၣ်အိၣ်ခဲလၢာ်တၢ်တုၤလီၤ. မုၢ်န့ၣ် အိၣ်အဃိသတးန့ၣ် လါကပီၤသ့လီၤ. လါအိၣ်အဃိသတးန့ၣ် မုၢ်ဟ့ၣ်အတၢ်ကပီၤသ့လီၤ. လါမ့ၢ်တအိၣ်န့ၣ် မုၢ်တဟ့ၣ်စ့ၢ်ကီးအတၢ်ကပီၤဒီး မုၢ်မ့ၢ်တအိၣ်န့ၣ် လါတဟ့ၣ်စ့ၢ်ကီးအတၢ်ကပီၤဘၣ်. တၢ်လၢယအဲၣ်ဒိးတဲ ဒီးတၢ်လၢယအဲၣ်ဒိးမၤသ့ၣ်တဖၣ်န့ၣ် မ်ကမ့ၢ်တၢ်လၢအလဲၤဘၣ်ကျိၤဘၣ်ကျဲ, ဒီးတၢ်လၢတၢ်တဲန့ၣ် အဘၣ်တလၢာ်ဘၣ် အကမၣ်တလၢာ်ဘၣ်. မ်ပက ပဲာ်ထံနီၤဖးသကိးအီၤဒီးဟ့ၣ်ဂံၢ်ဘါလိာ်သကိးပသး ကဒဲကဒဲန့ၣ် မ့ၢ်ဝဲဒၣ်တၢ်လၢပမုၢ်လၢ်, ဒီးမ့ၢ်ဝဲဒၣ်တၢ်လၢပတိာ်ပာ် ဆူညါပပှၤကလုာ် တၢ်ဃူတၢ်ဖိး ကအိၣ်ထီၣ်အဂီၢ်န့ၣ် မ့ၢ်ဝဲဒၣ်တၢ်လၢပမုၢ်လၢ်လီၤ. အဃိသတးန့ၣ် ဘၣ်ဃးလၢလံာ်တဘ့ၣ်န့ၣ်အံၤန့ၣ် ယဲယတၢ်ထံၣ်တဂၤန့ၣ် မ့ၢ်ဒၣ်ယဖးဖျါန့ၢ်သုလီၤ. ဒီးတၢ်လၢယအဲၣ်ဒိးတဲန့ၣ် အဝဲ ခီပညီမ့ၢ်တၢ်လၢ အတလီၤတံၢ်လီၤဆဲးဘၣ်, ဘၣ်ဆၣ်နာ်က့မ့ၢ်လီၤတံၢ်လီၤဆဲးဒၣ်ကယဲၢ် ကြၢးအိၣ်ဒီးအဝဲန့ၣ်တၢ်ပနီၣ်လီၤတံၢ်လီၤဆဲးတခါခါ, ဒီးတၢ်ကြၢးတဲသကိးအီၤတဘၣ်မ့ၢ်လၢတၢ်တဲဆါလိာ်သးလၢ တၢ်ဖီခိၣ်တဆီဘၣ်တဆီတဂ့ၤန့ၣ်မ့ၢ်တၢ်လၢ ယအဲၣ်ဒိးတဲလီၤ. တၢ်ဘျုး.